Hello. Hello. နဟူဧါ. နဟူလီၤမ့ၢ်န့ၣ်. မ့ၢ်နဟူဒ်ဒီး တဂီၤအံၤတနံၤအံၤဒ်ဒ်လဲၣ်ဂ့ၤဒ်လီၤဂ့ၤလီၤ. ဒီး ပဆၢဂ့ၤဆၢဝါလိာ်ပသး ဒီးပဆၢဂ့ၤဆၢဝါနၤစ့ၢ်ကီးလီၤ. အဝဲန့ၣ်ဒီးပကအိၣ်ဆူၣ်အိၣ်ချ့ သူၣ်ဖှံသးညီ တကိးနီၤ ပကမူသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒ်ပမ့ၢ်ပှၤတကလုာ်အသိး အဃိန့ၣ်ဒ်ဒီးမ့ၢ်တၢ်ဆၢဂ့ၤဆၢဝါ ဆိလၢကတီၢ်ဒီးနၣ်ရံၣ်အံၤလၢပပှၤကညီဒီတကလုာ်ညါအဂီၢ်လီၤ. တၢ်ဆၢကတီၢ်ခဲအံၤဒီး ယအဲၣ်ဒိးသံကွၢ်နၤတၢ်ဂ့ၢ်န့ၣ်ဒီးခံဘီဖိလီၤ. တၢတမံၤန့ၣ်ဒီး ယအဲၣ်ဒိးသံကွၢ်နၤဒ်အံၤလီၤ. လၢပကွၢ်က့ၤလၢဒုၣ်ဒါသုးအဂံၢ်အဘါ ဒ်ပတဲတ့ၢ်လၢအပူၤကွံာ်အသိးလီၤ. ပကွၢ်က့ၤဒုဒီး အသုးကလၢၤသ့ၣ်တဖၣ်န့ၣ်ဒုဒီး ဂုၤကွံာ်အသးတနီၤ ဒီးပကီၢ်သူလ့ၤသုးမုၢ်ဒိၣ် ဒီးလၢအဂုၤအသးတကျါန့ၣ်ဒီး ပကတဲလၢပကီၢ်သူလ့ၤသုးမုၢ်ဒိၣ် အတၢ်ဆီၣ်တနံၤအဃိဒီး အဝဲန့ၣ်ဒီး တၢ်ကီတၢ်ခဲပိာ်ထွဲထီၣ်အခံဒီး အဝဲကဘၣ်ဂုၤက့ၤအသးလီၤ. အဃိန့ၣ်ဒီး ပမ့ၢ်ကွၢ်က့ၤဒ်န့ၣ်တဖၣ်ဒီး ကဲထီၣ်ပတၢ်သူၣ်ဆူၣ်သိၣ်ဂဲၤ ပကတဲလၢသုးက့နွံဘ့ၣ်အပူၤန့ၣ် အဃုဘ့ၣ်န့ၣ် ပကတဲတ့ၢ်မးလၢ အဝဲန့ၣ်ဒု ကိၢ်ကိၢ်လၢၤလၢၤ ကိးဆၢကိးကတီၢ်ဒဲးန့ၣ်ဒီး ပတဲသ့လီၤ. ဒီးတၢ်မၤအသး တနံၤဘၣ်တနံၤလၢပနၢ်ဟူက့ၤ ပထံၣ်ဘၣ်က့ၤ လၢပခိၣ်ပနၢ်အဒိၣ်အထီလၢအမ့ၢ် ကညီဒီကလုာ်စၢဖှိၣ်ကရၢ KNU ကရၢမိၢ်ပှၢ်တခါန့ၣ် ဘၣ်တၢ်ပဲာ်ထံနီၤဖး ဘၣ်တၢ်တဲအီၤဖျိလၢ တၢ်ကစံၣ်တၢ်ကစီၣ်အဒိၣ်အထီလၢ BBC အမ့ၢ် VOA အမ့ၢ်တၢ်မနုၤတၢ်တဲလီၤ. ဘၣ်ဃးလၢ အဝဲဖံးတကိးမၤတကိးတၢ်လၢတၢ်တၢ်ကျိၣ်တၢ်စ့ လၢတၢ် ဖံးအီၣ်မၤအီၣ်မုၢ်ကျိၤဝဲၤကွာ်လၢတဖိးတသဲစးဘၣ်န့ၣ်ဒီး ဘၣ်တၢ်ပဲာ်ထံနီၤဖးအီၤ အမျိုးမျိုးအကလုာ်လုာ်လီၤ. အဃိန့ၣ်ဒီးတၢ်ဂ့ၢ်တခါအံၤန့ၣ်ဒီး နအဲၣ်ဒိးတဲအါထီၣ် ဒီးနပလၢၢ်ဘၣ်ဒ်လဲၣ် ဒီးနကဟ့ၣ်ထီၣ်တၢ်ထံၣ်ဒ်နတဲသ့အသိးန့ၣ်ဒီး အဝဲ ပအဲၣ်ဒိးလၢနကတဲဒုးနၢ်ဟူကီး မူဖိသကိးဖိပုၢ်ဝဲၢ်ဖိ ပပှၤကလုာ် လၢတၢ်လဲၤကျဲလၢခါဆူမဲာ်ညါအဂီၢ်လီၤမး. တၢ်ဘျုး. မ့ၢ်တၢ်ဘျုးလီၤနီၤ, ဂီၤလၢအဂ့ၤလီၤ အိၣ်ဆူၣ်အိၣ်ချ့နီၤ. လၢတနံၤညါအံၤန့ၣ် ဘၣ်ဟဲလီၤပဲာ်ထံနီၤဖးကဒီးတၢ်ဒ် နကန့ၣ် နကးယၤဘၣ်ဃးဒီး ပပှၤကလုာ်ပခိၣ်ပနၢ်ခါအံၤဒ် တဘျီလီၤဒီး ပတဲ လိာ်ခိၣ်လိာ်ကွဲကီးဒီး ပတဲကီးခံဂၤမး, ဘၣ်ဆၣ်သနာ်က့န့ၣ် တဘျီခီန့ၣ် ယအဲၣ်ဒိးတဲလၢ ဘၣ်မနုၤအဃိလၢခဲန့ၣ် ပခိၣ်ပနၢ် ပကတဲလၢပမိၢ်ပပၢ်လၢအ ပဆှၢ ဒီးကဟုကယာ် အပှၤထံဖိကီၢ်ဖိ ဘၣ်မနုၤအဃိ ဘၣ်တၢ်ပဲာ်ထံနီၤဖး တၢ်သ့ၣ်တဖၣ်န့ၣ်ဒီး ပမ့ၢ်ဘၣ်ကွၢ်က့ၤန့ၣ် ယဆိကမိၣ်သးဒ်သိး တၢ်ခဲကဲန့ၣ်န့ၣ် ပကတဲယၤလဲၣ်ခဲအံၤဘၣ်ဒီး မ့ၢ်ဝဲဒၣ်လၢ internet အတၢ်ကစီၣ်အခံအဃိသတးန့ၣ် တဘျီလီၤခီ ပမၤတၢ်မ့ၢ်တပျၢ်တကဲးဖိန့ၣ် အဝဲန့ၣ်ကဲသးဒ်သိး ပှၤထံၣ် ပှၤမ့ၢ်ထံၣ်ပှၤလၢအမဲာ်တကဲးဖိလီၤန့ၣ် ပှၤတဲဝဲလီၤန့ၣ် အဝဲလဲၤဝဲမၤသးဒ်သိးတၢ်လၢ ကလံၤန့ၣ် အဟဲထီၣ်ခီၣ်ထံးန့ၣ် အိၣ်ဒီးတဆူပြံဒံဖိလီၤ. ဘၣ်ဆၣ်ကတုၤလၢအဝဲမ့ၢ်လဲၤဝဲန့ၣ် အပြါလီၤမ့ၢ်ဧါ. အဃိသတးန့ၣ်ဒီး ပခိၣ်ပနၢ်ခဲန့ၣ်ဒီး ပမ့ၢ်ဘၣ်ကွၢ်က့ၤဒီး အတၢ်ဆၢထၢၣ်အီၤန့ၣ်ဒီး တဘျီတခီၣ်န့ၣ် ပဆိကမိၣ်လၢ okay လီၤ. အဝဲဂ့ၤ ဘၣ်ဆၣ်က့တဘျီတခီၣ်ဒီး ပဆိကမိၣ်လၢ တ okay ကဒီးဘၣ်. ဘၣ်ဆၣ်က့တၢ်ခဲကဲ ယဆိကမိၣ်သးဒ်ဒ်လဲၣ်ဂ့ၤဒ် ကဘၣ်လဲၤဂၤသးလၢအဂ့ၢ်ဝီလီၤမး. ဘၣ်ဒီးဘၣ်မနုၤအဃိလၢ ခဲန့ၣ်န့ၣ် ဘၣ်တၢ်ပဲာ်ထံနီၤဖးလၢအဝဲသ့ၣ်န့ၣ် မၤဝဲဒၣ် မၤသကိးတၢ် ဒီးမၤဝဲဒၣ် မုၢ်ကျိၤဝဲၤကွာ်ဒီး အိၣ်စ့ဘျီဒီး ဒ်သိးလၢတၢ်တၢ်ကျိၣ်တၢ်စ့တၢ်သ့ၣ်တဖၣ်န့ၣ်ဒီး ပကွၢ်က့ၤဒီး ပှၤတဲဝဲအိၣ်က့ၤ ယဆိကမိၣ်သးဒ်ပှၤတဲဝဲဒ်ကအိၣ်နီၢ်ခီဒိၣ်က့ၤ အဃိသတးန့ၣ် ယအဲၣ်ဒိးလၢပကတဲယၤလဲၣ်, ပမ့ၢ်မၤလၢ ပပှၤကလုာ်အဂီၢ်န့ၣ် ပမၤညီ တဲာ်တဲာ်ဖျုးဖျုး, ဒီးမ့ၢ်မၤလၢအဝဲန့ၣ်တဖၣ်န့ၣ် ပမၤညီ အီၤတဲာ်တဲာ်ဖျုးဖျုးယါန့ၣ်မး. ဘၣ်ဆၣ်သနာ်က့ဒီး ပမ့ၢ်ဘၣ်ကွၢ်က့ၤဒီးလၢအသုးမုၢ်သံၣ်ဘိအဂီၢ်န့ၣ်ဒီး အဝဲန့ၣ် ကမ့ၢ်စ့ၢ်ကီးဃုကျိၣ်ဃုစ့တခါလၢတၢ်ကဟဲနုာ်အဂီၢ်က့ၤဧါ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ဘၣ်ကွၢ်က့ၤလၢအတၢ် ဒ်သိးလၢခဲန့ၣ် ပကတဲလၢဖု ဘိၣ်ဆံသူအီၤဒီး ဘၣ်တၢ်ဟံး ဘၣ်တၢ်တဲ ပဲာ်ထံနီၤဖးလၢပှၤဟံးအဂ့ၢ်အဝီအမံၤ, ပှၤကလိာ်ကွီၢ်အဝဲသ့ၣ် အိၣ်လၢတၢ်လိာ်ကွီၢ်အပူၤဧါ, ဒီးပမ့ၢ်ဘၣ်ကွၢ်က့ၤ တၢ်န့ၣ်ဟီဒီး အဝဲသ့ၣ်ဒီး မၤဝဲသ့ၣ်တဖၣ်န့ၣ်ဒီး ပမ့ၢ်ဘၣ်ကွၢ်က့ၤဟီၣ်ခိၣ်ဒီဘ့ၣ် ဟီၣ်ခိၣ်ဒီဖျၢၣ်ဒီး ပှၤကညီဒီးအါတက့ၢ်သ့ၣ်ညါအါန့ၢ်န့ၣ်ဒီး ထံဂုၤကီၢ်ဂၤလၢအဂုၤအဂၤနာ်က့န့ၣ်သ့ၣ်ညါ ဘၣ်မနုၤအဃိထံဂုၤကီၢ်ဂၤအဂုၤအဂၤသ့ၣ်ညါ အဝဲန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်ထွဲဘၣ်ဃးဒီးထံကီၢ်လၢအဒိၣ်အထီ ဒ်သိးပကတဲမ့ၢ်တရူးဧါ တၢ်သ့ၣ်တဖၣ်န့ၣ်အိၣ်ဝဲမး, လၢတၢ်သ့ၣ်တဖၣ်န့ၣ် အိၣ်ဝဲအဃိသတးန့ၣ်ဒီး ဘၣ်တၢ်ပဲာ်ထံနီၤဖးအီၤမံမံလီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤဒီးအနီၢ်ကစၢ်စ့ၢ်ကီးန့ၣ်န့ၣ် ခဲနံၣ်န့ၣ် ပမ့ၢ်တဲဃာ်ကဒါက့ၤအခိၣ်န့ၣ် မ့ၢ်တယံာ်ဒံးဘၣ်နီၤ, အိၣ်သီခံသီ, ပမ့ၢ်တဲယန့ၣ်ကအိၣ်ယန့ၣ်, ဘၣ်ဆၣ်နာ်က့န့ၣ်ဒီး အတၢ်ဖံးတၢ်မၤန့ၣ်မ့ၢ်ကမၤတၢ်ဒီးပယီၤဧါ, ကမၤလၢၤဘၣ် မူနီၢ်လီၤတံၢ်လီၤဆဲးန့ၣ် ပတဲလၢအဂ့ၢ်အကျိၤလီၤတံၢ်လီၤဆဲးအီၤဒီး ပတဲတသ့ဘၣ် ပတဲတဘၣ်ယဘၣ်နာ်က့, တခါဒ်ဒိးသန့ၤအသးလၢဆူမဲာ်ညါ တၢ်အိၣ်သးကမၤသးဒ်လဲၣ်န့ၣ် အတၢ်မိၢ်လံၤမိၢ်ပှၢ်န့ၣ် အကဟဲဖျါက့ၤဒီးကဒုးနၢ်ပၢၢ်က့ၤပှၤတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤမး, ယတဲဘၣ်လၢကဲလီၤမး ဘၣ်ဃးလၢ ပခိၣ်ပနၢ်ခါန့ၣ်ဒီး ပတဲအဲၣ်ဒိးတဲ တဲသီလၢဂီၤက့ၤဘၣ် ဘၣ်မနုၤအဃိလဲၣ် ပမ့ၢ်ဘၣ်ကွၢ်က့ၤန့ၣ် တၢ်ကညီကီၢ်တဘ့ၣ်ဒီး သုးခိၣ်ကျၢၢ်အိၣ်သၢကျၢၢ်လွံၢ်ကျၢၢ်ဒီး တၢ်ကရၢကရိအိၣ်သၢဖုလွံၢ်ဖုအဃိသတးန့ၣ်ဒီး ပကတဲယလဲၣ် ပတဲတဘၣ်ယဘၣ် တဲလၢန့ၣ်တပၤလၢန့ၣ်တပၤ အိၣ်လၢလၢပၤအဃိသတးန့ၣ်ဒီး ပနၢ်တပၢၢ်ဘၣ်အဃိသတးန့ၣ်ဒီး ယဲတၢ်ဂ့ၢ်ခါအံၤ ယတဲသ့ဒၣ်ပှဲၤလီၤမး. မ့မ့ၢ် တၢ်ဘျုး တၢ်ဘျုးဒိၣ်မးလီၤ. ဆိကမိၣ်ပှၤဒိကနၣ်တၢ်ဖိဒုးနၢ်ပၢၢ်လီၤ. လၢတၢ်ဆံးအဂၤတမံၤန့ၣ် အဲၣ်ဒိးသံကွၢ်နၤ, ပကွၢ်က့ၤလၢသုးက့ခံခဲအံၤန့ၣ် ပထံၣ်ဘၣ်ပနၢ်ဟူဘၣ်ပသ့ၣ်ညါဘၣ်ဂၤလံ. ပကွၢ်က့ၤဒီးလၢပဒီပုၢ်ဝဲၢ်လၢပကတဲဒ်သိးပှၤကညီန့ၣ် ပလီၤဖးန့ၣ် ပက့ၤပာ်ဖှိၣ်ထီၣ်ပသးတနီၤလံ. ဒီးပဒီပုၢ်ဝဲၢ်ဖိလၢကရ့ၣ်နံၣ်နာ်က့တဘျီခါန့ၣ် လီၤမုၢ်လီၤဖး ဒီးက့ၤပာ်ဖှိၣ်ထီၣ်က့ၤအသးလံ. တဘျီဒီးအလဲၤအါထီၣ်ဃာ်လၢ ကဲခုၣ် ခီမ့ၢ်ကဲခုၣ်ကဲဘါတခါန့ၣ်ဒီး အလံန့ၣ် နဆိကမိၣ်တၢ်တကလုာ်န့ၣ် တၢ်လၢဒုၣ်ဒါသုးမီၤစိရိၤမ့ၢ်မ့ၢ်အီၤလဲၣ်တခါအံၤဒီး အတၢ်လွဲန့ၢ်ကွဲန့ၢ်တခါအံၤန့ၣ်မ့ၢ် အပတီၢ်တုၤလဲၣ်, ဘၣ်မနုၤဃိလၢကလုာ်ဒူၣ်ဖိ ကဘၣ်က့ၤပာ်လီၤဖးက့ၤပာ်ဖှိၣ်ဝံၤလၢဒုၣ်ဒါအဃိ, ဝံၤအကဘၣ်လဲၤမၤသကိးတၢ်ဒီးဒုၣ်ဒါအါထီၣ်အါထီၣ် တခါအံၤန့ၣ်မ့ၢ် ပှၤတကလုာ်အံၤန့ၣ် နဆိကမိၣ်မ့ၢ် အလီၢ် အက့ၢ်အဂီၤ အတၢ်ဆဲးတၢ်လၤလုၢ်လၢ်ထူသနူန့ၣ်မ့ၢ် အကဲပှၤကညီဧါ, မ့တမ့ၢ်ခီမ့ၢ်အကဲပှၤဒ်လဲၣ်တကလုာ်, ဒီးအတၢ်က့ၤပာ်ဖှိၣ်မၤသကိးကဒီးဒီးဒုၣ်ဒါန့ၣ် လၢမ့ၢ်တၢ်လွဲန့ၢ်ကွဲန့ၢ်အီၤလၢတၢ်ဂ့ၢ်မနုၤမနုၤဃီန့ၣ်ဒီး အဲၣ်ဒိးဂၤခီလၢန ဟံးတဂၤခီနတၢ်ထံၣ် ဖဲန့ၣ်တစဲးဖိတမှဲးဖိမး တၢ်ဘျုး မ့ၢ် အဝဲန့ၣ် တဟါဒ်ယနၢ်ဟူဘၣ်လၢတၢ်ကစီၣ်ပူၤဒီးပှၤတဲအီၤလၢ ယတနၢ်ဟူဘၣ်နီတဘျီဘၣ်, ဒီးပှၤကဲခုၣ်ကဲဘါဟီ တဟါဒ်ယတနၢ်ဟူဘၣ်နီတဘျီနာ်က့ ပမ့ၢ်ဆိကမိၣ်လၢပှၤလၢမ့ၢ်လဲၤအိၣ်ဘၣ်လၢသုးက့ခံလံတဖၣ်န့ၣ် ကသ့ၣ်ညါဝဲ, ဒီးပကတဲဒ်လဲၣ် တဘျီတခီၣ်န့ၣ် ပကဲပှၤကညီ တကဒူၣ်ဃီတထၢဃီနာ်က့န့ၣ် ပအိၣ်သဝီတဖျၢၣ်ဒီးတဖျၢၣ်န့ၣ် ပတၢ်စံးတၢ်ကတိၤန့ၣ် အလီၤဆီလိာ်အသး, ဒီးသုးက့တဘ့ၣ်တဘ့ၣ်တဘ့ၣ်န့ၣ် အဝဲအလီၤဆီလိာ်သး, ဒီးပမ့ၢ်ဘၣ်ကွၢ်က့ၤလၢ ပှၤကိးဝဲလၢ မ့ၢ် ပယီၤကရၢကရိအခဲတကလုာ်အံၤန့ၣ် ပမ့ၢ်ဘၣ်ကွၢ်က့ၤန့ၣ် အပူၤန့ၣ် အဝဲမ့ၢ်ပှၤတကလုာ်, မ့ၢ်ပှၤတကလုာ်, ပမ့ၢ်တဲ အကဲပှၤကညီကလုာ်န့ၣ် ပတဲသ့, ဘၣ်မနုၤအဃိလဲၣ် အဝဲပာ်လုၢ်ပာ်ပှ့ၤဒီးပှၤကညီအဃိ ကဒီးနီၢ်တယၢ်တၢ်ဆဲးတၢ်လၤခဲလၢာ်န့ၣ် အဝဲန့ၣ် ပာ်လုၢ်ပာ်ပှ့ၤ နာ်က့န့ၣ် ပကတဲလၢ အဝဲသ့ၣ်အန့ၣ်မ့ၢ်ကအိၣ် ဒ်သိး ကရ့ၣ်နံၣ်ယါမး တၢ်လၢကရ့ၣ်နံၣ်န့ၣ် ပမ့ၢ်ဘၣ်ပှၤကိးလၢကညီဂီၢ်ယါ နာ်က့န့ၣ် ပမ့ၢ်ဘၣ်ကွၢ်က့ၤန့ၣ် အဝဲကဲ ပှၤကညီယံၤလီၤ. ဘၣ်ဆၣ်နာ်က့န့ၣ် လၢခံန့ၣ် အဝဲသ့ၣ်န့ၣ် အဲၣ်ဒိး အဲၣ်ဒိး ပကတဲ မၤလီၤဖးသးဒီးပှၤကညီဒီးဒုးအိၣ်ထီၣ်က့ၤဝဲဒၣ် တၢ်လီၢ်တၢ်ကျဲဒီးအ state န့ၣ်ဒီး အဝဲကဲဝဲဒၣ် အကဲဝဲဒၣ် ပှၤတကလုာ် အကဲက့ၤဝဲဒ်သိးပှၤ လီၤလီၤဆီဆီတဒူၣ်ဒီး မၤအီၣ်ထီၣ်ဝဲအနီၢ်တယၢ်ဒီး လံာ်အလဲၢ်တၢ်ဆဲးတၢ်လၤ တၢ်န့ၣ်မး, လၢပမ့ၢ်ဘၣ်ကွၢ်က့ၤလၢပယီၤခဲန့ၣ် တၢ်လၢပယီၤန့ၣ် ယအဲၣ်ဒိးတဲ တဲဒ် အဝဲသ့ၣ်န့ၣ် အတၢ်သူၣ်ဝံၣ်ဘျၢသးဘျၢ အတၢ်သူၣ်တီသးလိၤလၢပှၤအကလုာ်ဒူၣ်သ့ၣ်တဖၣ်ဖီခိၣ်တအိၣ်ဘၣ်. ဒီးအဝဲသ့ၣ်န့ၣ်ဃုဝဲဒၣ်ပှၤတကလုာ်ဒီးတကလုာ်န့ၣ် အတၢ်ဂံၢ်ဆူၣ်ဖဲလဲၣ် အတၢ်ဂံၢ်စၢ်အိၣ်ဖဲလဲၣ်, ဒီးအဝဲသ့ၣ်န့ၣ် ပကတဲဒ်လဲၣ် ဘျၢလီၤအဝဲအပှၤဒ်သိး မ့ၢ်တဲဒ်သိးအထံဖိကီၢ်ဖိမ့ၢ်ဂ့ၤ ဒီးပှၤလၢအနာ်န့ၢ်ဝဲသ့ၣ်တဖၣ်န့ၣ်ဒီး ဘျၢလီၤလၢကလုာ်ဒူၣ်ကျါဒီးကွၢ်ဝဲဒၣ်ကလုာ်ဒူၣ်န့ၣ် အတၢ်ဆူၣ်ဖဲလဲၣ်စၢ်ဖဲလဲၣ်. ပမ့ၢ်ဘၣ်ကွၢ်အံၤ ပှၤကညီတကလုာ်အံၤဒီး ပမ့ၢ်ဘၣ်ကွၢ်န့ၣ် ဘၣ်တၢ်လွဲန့ၢ်ကွဲန့ၢ်အီၤညီဒီး ခံမံၤတမံၤန့ၣ် ဘၣ်တၢ်မၤသ့ၣ်မုၢ်သ့ၣ်ဖးအီၤ မၤလီၤပြံလီၤပြါညီက့ၤ ဒီးပမ့ၢ်ဘၣ်ကွၢ်က့ၤခဲအံၤလၢအဝဲသ့ၣ်ကရၢကရိထီၣ်ဒီး ဒုးအိၣ်ထီၣ်ဝဲဒၣ် အသုး ကဒုးအိၣ်ထီၣ်ဝဲဒၣ် ပကတဲကဲကဲဘၣ်အသုးယါန့ၣ်မး ဒီးကမၤလီၤန့ၢ်ဝဲ ကမၤလီၤဆီန့ၢ်ဝဲအကူအကၤ ဒီးကမၤလီၤဆီန့ၢ်အနီၢ်တယၢ် ဒီးအဝဲန့ၣ်ကမၤဝဲ အဝဲန့ၣ်ဘျီန့ၣ်က တဲဝဲကဒုးအီၣ်ဝဲတၢ်အီၣ်တၢ်အီ ကဒုးအီၣ်ဝဲလါမုၢ်လါလဲၣ်န့ၣ် ဒီးပမ့ၢ်ဘၣ်ကွၢ်က့ၤ တနီၤနီၤလၢဖံးတၢ်မၤတၢ်တမုာ်ဘၣ်သ့ၣ်တဖၣ်ဒီး ပကတဲကမၤကပိာ်ထွဲဝဲ ပယီၤတၢ်မၢအီၣ်ခံအိၣ်ဒီဒူၣ် နာ်က့န့ၣ် ယအဲၣ်ဒိးတဲ တဲမး ပှၤကညီလၢ ပမ့ၢ်သ့ၣ်ညါသးလၢပကဲပှၤကညီဒီး အဝဲန့ၣ်ဒ်ပမ့ၢ်မၤဒီးမၤ ပယီၤခဲန့ၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် ပှၤပၢၢ်ဆၢအီၤဝးဝးလီၤ. ပှၤထီဒါဝးဝးလီၤ. အဃိသတးန့ၣ် ပမ့ၢ်လဲၤမၤသကိးအီၤဒ် ဒီးအဝဲသ့ၣ်န့ၣ်န့ၣ် အဝဲန့ၣ်န့ၣ် ပကတဲဒ်လဲၣ် ပှၤလၢအမ့ၢ်နာ်အီၤပယီၤတဂၤန့ၣ်န့ၣ် ကနာ်ဝဲန့ၣ် နာ်က့န့ၣ် ဘၣ်တၢ်ဟဲလွဲန့ၢ်ကွဲန့ၢ်အီၤခါန့ၣ် ပှၤတဲအီၤလၢအမုာ်လီၤ. ပှၤတဲအီၤန့ၣ် ဘၣ်ဆၣ်သနာ်က့န့ၣ် တုၤမ့ၢ်လၢနမ့ၢ်လဲၤတုၤလံန့ၣ်ဒီး အဝဲတဲလၢကပျဲထီၣ်နတၢ်မၤလိအကမၤကန့ၢ်ဝဲဒၣ်ဒီးကဟ့ၣ်နၤတၢ်သ့ၣ်တဖၣ်န့ၣ် ဒီးပမ့ၢ်ဘၣ်ကွၢ်က့ၤန့ၣ် အပှၤသုးမုၢ်သံၣ်ဘိဒၣ်လဲာ်န့ၣ် အဒုးအီၣ်ဝဲတန့ၢ်လၢၤဘၣ်. အဒုးအီၣ်ဝဲတန့ၢ်လၢၤဘၣ်အဃိသတးန့ၣ်န့ၣ် ပမ့ၢ်ကျဲၤမၤသကိးဒီး ပမ့ၢ်လီၢ်ခီ အီၣ်ပယီၤအလါလဲ ပယီၤဟံးသူၣ်သးဝဲန့ၣ်ဒ် ဒ်သိးဒၣ်ပလဲၤခွံလီၤလၢကမါအိၣ်လီၤန့ၣ်ဘျီန့ၣ် ယဲမ့မ့ၢ်လၢ ယတၢ်ထံၣ်တဂၤမး အဝဲလီၤဂာ်ဒ်သိးပလဲၤခွံလီၤလၢကမါအိၣ်ဒီး ပကဲလီၤပကိာ်လီၤ အဝဲန့ၣ်န့ၣ် ပကွၢ်ဖျါဒ်န့ၣ်လိၤလိၤလီၤ. ဘၣ်မနုၤအဃိလဲၣ်န့ၣ် မ့ၢ်အိၣ်ထီၣ်ဝဲန့ၣ်န့ၣ် အဝဲန့ၣ်ပှၤတကလုာ်ဒီးတကလုာ်န့ၣ် ကဘၣ်ခးလိာ်ကဒီးသး ဒီးပှၤလၢအမ့ၢ်ဘၣ်ကွၢ်ဆၢၣ်မဲာ်ခးဒ်ဆိကမိၣ်သးကရ့ၣ်နံၤဒ် အဝဲကဘၣ်ကွၢ်ဆၢၣ်မဲာ်ဝဲ အအါကတၢၢ်လီၤ. ဘၣ်မနုၤအဃိလဲၣ် ပှၤသ့ၣ်တဖၣ်န့ၣ် အဝဲအိၣ်လၢန့ၣ် အိၣ်လၢ အိၣ်အါလၢကရ့ၣ်နံၤ အိၣ်ဘၣ်မး အဝဲန့ၣ်ပှၤဒ် ပမ့ၢ်တဲန့ၣ် အဝဲန့ၣ်န့ၣ် ကလီၤဖးအါထီၣ် နာ်က့န့ၣ် ဆူမဲာ်ညါန့ၣ်မ့ၢ်ခိၣ်နၢ်လၢအိၣ်လၢ ပကတဲသုးက့ခံသ့ၣ်တဖၣ် အဝဲသ့ၣ်ကဟံးန့ၢ်ဝဲအဂ့ၢ်အဝီ ကမၤဝဲဒ်လဲၣ်ဒ်လဲၣ်ဒ် အဝဲန့ၣ်ဒ်ပကကွၢ်ကဒီးဆူမဲာ်ညါတီၤခဲအံၤဒ်ဘၣ် တၢ်ဒုးအိၣ်ထီၣ်သီသီဖိဒ်လီၤအဃိသတးန့ၣ်မ့ၢ် အလဲၤဝဲကနံၤထဲလဲၣ်ဒီးတနံၤထဲလဲၣ် ဒီးအတၢ်ကကဲထီၣ်ဝဲဒၣ်တၢ်တံာ်တာ်လၢပပှၤကလုာ်ပကညီဖိအဂီၢ်န့ၣ် ကနံၤထဲလဲၣ်အန့ၣ် ပကကွၢ်ကဒီးဆူမဲာ်ညါတတီၤ ဘၣ်မနုၤအဃိလဲၣ်ခဲန့ၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် အဝဲသ့ၣ်န့ၣ် မ့ၢ်ပှၤတကလုာ်လၢဖံးအီၣ်မၤအီၣ်ဒီးဖဲးဃုဖဲးသ့ၣ်မၤအီၣ်ဒၣ်တၢ်ကန့ၣ်လီၤ. အဝဲန့ၣ်န့ၣ်မ့ၢ်လဲၤနာ်အီၤပယီၤဒီး ပယီၤဒ်ဆိကမိၣ်သးအိၣ်ကအိၣ်ဒီးကသံၣ်ကသီတခါခါ မ့ၢ်တဲပယီၤတက့ၢ် ပှၤကညီနာ် ခဲန့ၣ်ဒၣ်ပှၤထီဒါဝးဝးလၢာ်ဃုာ်ဒီးပှၤလၢမုၢ်လၢမုၢ်ပှၢ်ဒီး အဝဲန့ၣ်ပမ့ၢ်လဲၤပီကဒီးဒီးအီၤဒီး အဝဲန့ၣ်န့ၣ် ကၠီဘူးဒီးကစၢ်လီၤမး ယဲယအဲၣ်ဒိးတဲဒ်န့ၣ်လီၤမး. အမ့မ့ၢ်ဒီးတၢ်သံကွၢ်လၢအကတၢၢ်တဖျၢၣ်န့ၣ် ယအဲၣ်ဒိးသံကွၢ်နၤဒံးလီၤ. အဝဲတၢ်ဘၣ်ထွဲအိၣ်ဘၣ်တက့ၢ် ပကွၢ်က့ၤလၢအပူၤကွံာ်ဒီးဒ်သိးပသုးခိၣ် သုးရိၣ်မဲခိၣ်ခံလၢအမ့ၢ်ဖုဘီန့ၣ်ဒီး အဝဲမၤတၢ်ဒ်လဲၣ်ဒီး မၤပတဲတ့ၢ်မး မၤတၢ်တမံၤဂ့ၤတမံၤဒီး ပှၤထံၣ်လၢ မၤသကိးတၢ်ဒီး ဒုၣ်ဒါထံၣ်ကီးလီၤ မၤသကိးတၢ်ဒီး မီၤဆူသွၣ် မၤသကိးတၢ်ဒီးကရၢမိၢ်ပှၢ် ကရၢမိၢ်ပှၢ်န့ၣ် ပှၤတဲလၢမၤသကိးတၢ်ဒီး မ့ၢ်အီၤလဲၣ်အဃိန့ၣ် တဂ့ၤတဘၣ်ဘၣ်. ဒီးပှၤတဲလၢဖီၣ်လိာ်စုဒီး NUG မနုၤဧါ ဒီး အလဲၤလီၤလၢ သုးက့လွံၢ်တၢ်ဘံဘူစၢၤသၢတၢ် အ့ၣ်လိာ်ဆိးက့အိၣ်ထီၣ်န့ၣ် ပှၤတဲလီၤလၢ ဖုဘီလဲၤလီၤဒီး ဒီးအံၤဘျီပထံၣ်ဘၣ်ကးတနီၤနီၤ ဒီးပှၤတဲကးမး ဖုဘီ အတၢ်ဖံးတၢ်မၤဒုးဂ့ၤထီၣ်လံ ဂ့ၤထီၣ်ကဒါက့ၤလံ. နဆိကမိၣ်ဖုဘီ ဖုဘီန့ၣ် စးထီၣ်လၢအကဲထီၣ် သုးရိၣ်မဲခိၣ်ခံတဂၤဒီး ပတုၤလၢခဲအံၤန့ၣ် အတၢ်ရဲၣ်တၢ်ကျဲၤအတၢ်တိာ်တၢ်ပညိၣ် လၢအကထီဒါမၤအၢမၤသီက့ၤ အပှၤကလုာ်အထံဖိကီၢ်ဖိ မ့မ့ၢ်လၢအပူၤကွံာ်ဒီးခဲအံၤန့ၣ်မ့ၢ် အတၢ်လီၤဆီ အတၢ်လီၤဆီ မၤအသးဒ်လဲၣ်, အဝဲ အဲၣ်ဒိးကးကီလၢနကတဲဂၤကီတက့ၢ်ဖိတမှဲးဖိမး. အဝဲန့ၣ်ဒ် မ့မ့ၢ်လၢနၤပှၤဒ်ပသ့ၣ်ညါ ပဆိကမိၣ်သး ပှၤလၢအအိၣ်သုးက့ယဲၢ်ပူၤန့ၣ် ကသ့ၣ်ညါဒီး အဝဲပအိၣ်လၢသုးက့ယဲၢ်အဃိသတးန့ၣ် နီၢ်က့ပ ဖုပီဒ်ပတတဲအဂ့ၢ်အကျိၤနီတဘျီဘၣ် ပတတဲက့ၤ နီၢ်က့ပနၢ်ဟူလၢပှၤတဲလီၤမး, ပနၢ်ဟူလၢပှၤတဲ အဝဲမ့မ့ၢ် ပှၤတဲအၢတဲသီတဲဆူးတဲဆါအီၤအိၣ်က့ၤ, ဘၣ်မနုၤအဃိလဲၣ် ပှၤသးပှၢ်တဲဒၣ်တၢ်လၢသ့ၣ်အမ့ၢ်ဒိၣ်ဘျီန့ၣ်န့ၣ် အဝဲဘၣ်ကလံၤဆူၣ်လီၤယံၤလီၤ. နာ်က့န့ၣ် နကဘၣ်ဒီသးသ့ယံၤလီၤ, နဒီသးမ့ၢ်တသ့ဘၣ်န့ၣ် အဝဲန့ၣ်ဒ့ကကးလီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤ ပမ့ၢ်တဲဒ်န့ၣ် သုးရိၣ်မဲခိၣ်ကျၢၢ်ခံအံၤ မ့ၢ်ကွၢ်လၢဒ်သိးအကစၢ်တဲဝဲဒီး အတဲလိၤလိၤလိၤလီၤမး, ဒ်သိးလၢ ပတၢ်ဖံးတၢ်မၤန့ၣ် အဝဲန့ၣ် တမ့ၢ်လၢပကဘၣ်အ့ၣ်လိာ်ဝးလိာ်သးအဆၢကတီၢ်ဘၣ်, တမ့ၢ်လၢပကဘၣ် interview လိာ်သးလၢ social media ဆၢကတီၢ်ဘၣ်, တၢ်ဆၢကတီၢ်ခဲန့ၣ်အိၣ်ဒၣ်လၢပဘၣ်မၤတၢ်ဆၢကတီၢ်လီၤ. အဃိသတးန့ၣ် အဝဲန့ၣ်ပှၤမ့ၢ်တဲန့ၣ် ယမၤတၢ်အဃိသတးန့ၣ် ယတဲတၢ်တချုးဘၣ်, ယမၤတၢ်တချုးဘၣ်, ယဟ့ၣ်တၢ်ဆၢကတီၢ်တန့ၢ်ဘၣ်, အဝဲတဲတၢ်, ဒီးပမ့ၢ်ဘၣ်ကွၢ်က့ၤ ဒီးပှၤလၢအသ့ၣ်ညါဝဲအဂ့ၢ်အကျိၤလီၤတံၢ်ဒီး ပှၤလီၤတံၢ်လီၤဆဲးသ့ၣ်တဖၣ်န့ၣ် ယတနၢ်ဟူအတဲဖုဘီဂ့ၤနီၤ, ဒီးပှၤလၢအတသ့ၣ်ညါဝဲလီၤတံၢ်သ့ၣ်တဖၣ်န့ၣ် အဝဲတဲဝဲနီၤ, အဃိသတးန့ၣ် ပမ့ၢ်တဲမ့ၢ်ကမၣ်လၢဝံသးစူၤမးနီၤ, ပှၤသးပှၢ်တဲဒၣ် ပှၤတဂၤလၢ အမ့ၢ်တသ့ၣ်ညါနဂ့ၢ်ဘၣ်န့ၣ် အဝဲန့ၣ်ကတဲနၤလီၤ. ပှၤလၢအသ့ၣ်ညါနဂ့ၢ်နကျိၤလီၤတံၢ်လီၤဆဲးတဂၤန့ၣ် အပှၤတဂၤန့ၣ် အဝဲတမ့ၢ်လၢအတဲနၤဘၣ်. အဃိသတးန့ၣ် ဒီးပှၤသးပှၢ်တဲ တဲဝဲဒၣ် တၢ်လၢထွံၣ်န့ၣ် အဝဲမ့ၢ်သ့ၣ်ညါနၤန့ၣ် အတမီၢ်နၤဘၣ်. အမ့ၢ်တသ့ၣ်ညါနၤန့ၣ် အကမီၢ်အမီၢ်နၤ. အဃိသတးန့ၣ် အဝဲန့ၣ်န့ၣ် ပမ့ၢ်ဘၣ်ကွၢ်က့ၤ ခိၣ်နၢ်တဂၤဂ့ၤတဂၤဂ့ၤနီၤ ဂ့ၤန့ၣ် ယဆိကမိၣ်သးအဂုာ်ကျဲးစၢးမၤဝဲလၢအဂ့ၤကတၢၢ်လီၤ. ဘၣ်ဆၣ်သနာ်က့ ခီဖျိလၢပမ့ၢ်ဘၣ်ကွၢ်လၢပတဲပဒိၣ်ထီၣ်အဆၢကတီၢ်ဒီး ပအိၣ်သးအိၣ်နုာ်န့ၣ်ကိးနံၣ်ဂီၢ် ဖဲန့ၣ်ဒ်အဆၢကတီၢ်ဖဲ ပယီၤထီၣ်ဝဲ သုးက့ယဲၢ်ဆၢကတီၢ်န့ၣ်ဒီး ပကွၢ်ပှၤကပီၤညီဒ်ဘၣ်စံၣ်မံစံၣ်ပြူစံၣ်ပျါစံၣ်လဲၤလူလီၤယံၤလၢလၢသ့ၣ်ခိၣ်လၢ်ဝၣ်ဃၣ်လၢ် နဂ့ၢ်န့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် တသ့ဖဲသုဂုာ်ကျဲးစၢးမၤကလီလၢအဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး ခီဖျိသးလၢတၢ်လၢတၢ်ပှဲၤတအိၣ်ဒီး ပပှၤကလုာ်ဘၣ်အဃိသတးန့ၣ် နကခးတၢ်ဝဲညီနက လၢဒိၣ်ဒိၣ်မုၢ်မုၢ်ကန့ၣ်အီၤဒီး တၢ်လၢတၢ်ဒုးတၢ်ယၤန့ၣ် ပှၤသ့ၣ်ညါလီၤမ့ၢ်ဧါ. တၢ်လၢကျိဝၣ်လၢတၢ်လၢပှၤမၤသံတၢ်သ့န့ၣ် အပှ့ၤန့ၣ်ဒိၣ်မး. အဃိသတးန့ၣ် ဘၣ်ပှ့ၤခးန့ၢ်အီၤန့ၣ် တမ့ၢ်တၢ်ကလိာ်ကလာ်တက့ၢ်ဘၣ်. အဃိသတးန့ၣ်ဒီး ပမ့ၢ်ဘၣ်ကွၢ် အဝဲမုၢ်ကျိၤဝဲၤကွာ်လၢအဒိၣ်ထီလၢက့ကဟဲကွၢ်န့ၣ်ဝဲလၢအ million တၢ်ဒ်ဒီးတအိၣ်ဝဲက့ၤဘၣ် အိၣ်ဒၣ် တၢ်ခိတၢ်သွဲလၢ ထံဖိကီၢ်ဖိကမျၢၢ်ဆီၣ်ထွဲမၤစၢၤတဆံးတက့ၢ်. အဃိသတးန့ၣ်ဒီး မၤဝဲန့ၣ်အပတီၢ်ထဲန့ၣ်ဒီး အဝဲန့ၣ်န့ၣ်ဒီး ပကွၢ်န့ၣ် အဝဲန့ၣ်ပဘၣ်တဲလၢ အဂ့ၤကတၢၢ်လီၤ. ဒီးပမ့ၢ်ထိၣ်သတြီၤဂ့ၤလၢ တၢ်ဆၢကတီၢ်ခဲအံၤဒီးတၢ်အိၣ်သးခဲအံၤန့ၣ်ဒီး ပပှၤတနီၤဒီး ကတဲဝဲဖုဘီန့ၣ် မၤသကိးတၢ်အမါန့ၣ် မၤတၢ်ကိးအိၣ်လၢပယီၤအိၣ် အဖုဘီပီဒီး အဝဲမ့ၢ် NUG အပီဒီး PPLA အကိးထီၣ်ဝဲအမံၤသ့ၣ်တဖၣ် နာ်က့န့ၣ်န့ၣ် ယဆိကမိၣ်သးတၢ်လၢအအိၣ်လၢဖုဘီအသးပူၤခဲလၢာ်န့ၣ် ယဆိကမိၣ်သးလၢအတမ့ၢ်အတဲနၤဘၣ်. ဒီးတၢ်လၢနကဲအီၤသုးကျိၤမဲခိၣ်ကျၢၢ်တဂၤန့ၣ် အဝဲန့ၣ်န့ၣ် နကဲအီၤသုးကျိၤမဲခိၣ်ကျၢၢ် ခံဂၤတဂၤဂီၢ်လၢ အဝဲနပှၤကလုာ်ဒီတကလုာ်အဂီၢ်န့ၣ် အဝဲန့ၣ်နတၢ်ဘံၣ်တၢ်ဘၢမ့ၢ်ဂ့ၤ ဒီးပကတဲယၤလၢန တၢ်ပညိၣ်မ့ၢ်ဂ့ၤ ဒီးလၢနတၢ်ဖံးတၢ်မၤတခါဂ့ၤတခါဂ့ၤန့ၣ် အဝဲန့ၣ်န့ၣ် နတဲအီၤတသ့စ့ၢ်ကီးဘၣ်. ဒီးပမ့ၢ်ဘၣ်ကွၢ်က့ၤထံကီၢ်တဘ့ၣ်တဘ့ၣ်ဂ့ၤန့ၣ် ဘၣ်ဃးလၢပ့ၢ်ဆှါဒုးယၤ တၢ်ဒီသဒၢအဒုးယၤပ့ၢ်ဆှါန့ၣ် မတၤတဂၤမးတဒုးသ့ၣ်ညါနၤဘၣ်. ခဲန့ၣ်ဒၣ် မ့ၢ်ဝဲလဲၣ် social media internet အခံအဃိန့ၣ် နအိၣ်ဖျါဘၣ်အိၣ်ဖျါဘၣ်ရၤလီၤနတၢ်တကုဝဲလၢန့ၣ် နာ်က့န့ၣ် ပမ့ၢ်ဘၣ်ကွၢ်က့ၤလၢ အတၢ်ဖံးတၢ်မၤတပၤဒီး အဝဲန့ၣ်ပှၤဒီး ခဲန့ၣ်န့ၣ် ပကးဒိၣ် ဒ်သိး အဝဲဒ်သိးအပူၤကွံာ်နက့ၤလီၤဟးဒီးနထံၣ်ဘၣ် ဒီးပှၤကညီပနီၢ်နီၢ်ပတံၤဖိသကိးဖိတဲ ဆီတလဲကလီၤသး ဖးဒိၣ်ကလီၤက့ၤလီၤ ပမ့ၢ်ဘၣ်ကွၢ်နီၤ. ခဲနံၣ်န့ၣ် ပမ့ၢ်ဘၣ်ကွၢ်က့ၤလၢ စးထီၣ်ဖဲသူမှဲထးဒီးတုၤလၢတကီၢ်ထးန့ၣ် အဝဲန့ၣ်န့ၣ် ဖံဘီကစၢ်သ့ ဘျဲနီၤ, တၢ်နီၣ်တၢ်ဘျးဒိၣ်နီတမံၤဘၣ်, လဲၤက့ၤဖံးဘျဲ ညီလီၤဖးဒိၣ်, ဒီးပမ့ၢ်ဘၣ်ကွၢ်က့ၤလၢ ပယီၤသုးကလၢၤတတီၤတတီၤတတီၤလၢ ပပှၤကလုာ်ထီၣ်မၤန့ၢ်ဝဲသ့ၣ်တဖၣ်, ဒီးတနီၤနီၤန့ၣ် ခီဖျိလၢတထီၣ်မၤန့ၢ်ဝဲဒီး တထီၣ်မၤန့ၢ်ဝဲအဘၣ်အမဲာ်ညါန့ၣ် ဟ့ၣ်ဝဲတၢ်တံာ်တာ် ဟ့ၣ်ဝဲဒီး ဟ့ၣ်ဝဲတၢ်တံာ်တာ်လၢအဝဲသ့ၣ်အဂီၢ်, ဒီးခိးပံာ်ဝဲအတၢ်အီၣ်တၢ်အီအကျိၤအကျဲမၤဝဲသ့ၣ်တဖၣ်, တၢ်န့ၣ်အဃိသတးန့ၣ် ပယီၤသုးန့ၣ် တလိၣ်လၢနထီၣ်ဘၣ်က့ၤလီၤသုးစှၤလီၤယၤသုးကလၢၤသ့ၣ်တဖၣ် အိၣ်လၢအိၣ်ဝဲတဆ့တသ့ ဆိးဝဲတသ့သ့ၣ်တဖၣ်န့ၣ်န့ၣ် အဝဲတၢ်သ့ၣ်တဖၣ်န့ၣ် ကမ့ၢ်ဝဲခိၣ်နၢ်တၢ်ရဲၣ်တၢ်ကျဲၤတၢ်ဖျဲးကဘၣ်အိၣ်က့ၤ, မ့ၢ်တအိၣ်ဒ်ပယီၤသုးကလၢၤကကၢနၤခံကဟးထီၣ်ကန့ၣ် အိၣ်ဝဲလဲၣ်. ဒီးပမ့ၢ်ဘၣ်ကွၢ်က့ၤဒ်သိး ပယီၤသုးကလၢၤလၢအဟးထီၣ်တဖျၢၣ်တဖျၢၣ်တဖျၢၣ်န့ၣ် သုးကလၢၤန့ၣ်တမ့ၢ်လၢ ဟဲဆီလီၤသးအိၣ်ခံနံၣ်သၢနံၣ်ဘၣ်. ဒ်သိးပမ့ၢ်ဘၣ်ကွၢ်လၢအပူၤကွံာ် အပူၤကွံာ်လၢ ဒ်သိးလၢပှၤကိးဝဲလဲၤကျဲကၠိန့ၣ် တၢ်န့ၣ် ဟဲဆီသးလၢ 2007 ညါတၢ်ဖျၢၣ်န့ၣ် 2007 ဒီးပမ့ၢ်ဘၣ်ကွၢ်က့ၤဒ်သိး အဝဲ မ့ၢ်လၢ ကလူးန့ၣ် အဝဲ 2016 ဧါ, ဘျီဒီးခဲနံၣ်န့ၣ် မီၢ်ဖူနီၣ်ဂံၢ်န့ၣ်တမ့ၢ်သုးကလၢၤ လၢအိၣ်သူၣ်လီၤသးလၢ 4 နံၣ် 5 နံၣ်ဘၣ်. သုးကလၢၤခါန့ၣ် လၢပဖိသၣ်န့ၣ် ပနၢ်ဟူဘၣ်လံ. တုၤကီလၢပအိၣ်လၢအနံၣ် 30 ဘျဲၣ်ကဘျီန့ၣ် အဝဲန့ၣ်သုးကလၢၤကျါန့ၣ် ပမ့ၢ်တဲက့ၤအဂ့ၢ်အကျိၤန့ၣ် တမ့ၢ်လၢ နကထီၣ်ကလိာ်ကလးတညီဘၣ်. အဃိသတးခီဖျိလၢခိၣ်နၢ်သ့ၣ်တဖၣ်န့ၣ် ကအိၣ်ဒီးတၢ်ဖျဲးအတၢ်ကျဲၤအဃိသတးန့ၣ် ပမ့ၢ်ဘၣ်ကွၢ်က့ၤန့ၣ် ခဲနံၣ်န့ၣ် သုးက့ယဲၢ်အပူၤ ဒီတဘ့ၣ်န့ၣ် အဝဲန့ၣ် သုးကလၢၤမ့ၢ်အိၣ်ကအိၣ်ကအိၣ်ဂ့ၤလၢလီၤဂ့ၤလၢ သုးက့သၢအဆၢလၢကီၢ်ဆၢ ပကတဲယါလီၤလၢ အဝဲ ဘူးလီၤလၢအဝဲန့ၣ်တပၤမး မ့ၢ်လၢ ဟဲထီၣ်လၢ ဃိၣ်လိာ်ကျိန့ၣ်ခိၣ်က့ၤအီၤလၢကစၢၢ်ကလိကျါန့ၣ်လၢ အဝဲန့ၣ်လၢ လီၤဟိပျီ အဝဲန့ၣ်လၢ ခိၣ်နၢ်ဒီး အတၢ်ဖျဲး မ့ၢ်တဖျဲးတနီတမံၤလၢတၢ်လီၢ်သ့ၣ်တဖၣ်န့ၣ် ကလီၤစှၤဝဲလဲၣ်. အဃိသတးန့ၣ် ယအဲၣ်ဒိးတဲလၢ ပမၤအီၤ social media မ့ၢ် ပတဲတၢ်ကစီၣ်မ့ၢ်ဂ့ၤ ပမၤတၢ်တခါမ့ၢ်ဂ့ၤန့ၣ် တၢ်လၢပတဲသ့ၣ်တဖၣ်န့ၣ် ပဘၣ်ကွၢ်ထံအီၤက့ၤ ဒီးခိၣ်နၢ်လၢပတဲအီၤတဂၤန့ၣ်မ့ၢ် အဝဲန့ၣ်မ့ၢ်အမ့ၢ်အတီအဂီၢ်က့ၤဧါ. အဝဲန့ၣ်ဟီန့ၣ် ပဘၣ်ဆိကမိၣ်အီၤက့ၤ ဒီးခံမံၤမံၤဒီး အဝဲသ့ၣ်ဟီန့ၣ် ကဘၣ်ဂုာ်ကျဲးစၢးလၢအပှၤကလုာ်ကထူၣ်ဖျဲးလီၤ ဒီးကန့ၢ်ဘၣ်တူၢ်သံတူၢ်ဆါတူၢ်ဖှီၣ်အဖိအလံၤသ့ၣ်တဖၣ် ကဘၣ်သံဘၣ်ပှၢ်က့ၤ အဝဲမၤဝဲ ဒီးပမ့ၢ်ဘၣ်ကွၢ်န့ၣ် ဖုဘီဒုးမၤတၢ်ပၢၢ်ဆၢသးလၢအမၤဝဲဒီးတုၤခဲနံၣ်ဒ် အိၣ်တဘျုးနံၣ်ညါ အဝဲန့ၣ်မၤထီဘိလဲၤထီဘိ အဃိသတးန့ၣ်ဒီး ပကတဲယလဲၣ်ပှၤသ့ၣ်တဖၣ်န့ၣ်ဒီး ပကဘၣ်ပာ်လုၢ်ပာ်ပှ့ၤအီၤက့ၤ ဒီးအဝဲဟီန့ၣ်တမ့ၢ်လၢ ယဆိ ပတထံၣ်လၢအဝဲသ့ၣ် အဝဲန့ၣ် တမ့ၢ်လၢကဘၣ်ဒိး interview သးတဲလီၤလၢ တၢ်ကစီၣ်န့ၣ် ပတထံၣ်အါဘၣ်. ပတထံၣ်အါဘၣ်အဃိသတးန့ၣ် အဝဲ ကဆိကမိၣ်သးလၢအဝဲသ့ၣ်န့ၣ်လၢ တၢ်ခူသူၣ်လၢ အလီၢ်ကျဲဒ်ကမၤဝဲ အဂ့ၤကတၢၢ်လီၤ. အဃိသတးန့ၣ် ပှၤလၢအထံၣ်ဒီးသ့ၣ်ညါဒီး ပှၤလၢအက့ၤဟးဘၣ်ဝဲသ့ၣ်တဖၣ်ဒီး ပှၤလၢအထံၣ်ဝဲသ့ၣ်တဖၣ်န့ၣ် အဝဲန့ၣ်ဒ် ပဆိကမိၣ်သးဒီးအကနၢ်ပၢၢ်လီၤ. ဒီးလၢ သုးမဲခိၣ်ကျၢၢ်တၢနီၣ်ဂံၢ်န့ၣ် ပဆိကမိၣ်သးတၢဒီးခံဒ်အတၢ်တဲတကိးမၤတကိး လၢတၢ်ခူသူၣ်ခူလ့ၣ် ဒီးပကတဲယလဲၣ်လၢတၢ်ကဆူၣ်ကတ့ၢ်န့ၣ် အဝဲန့ၣ်န့ၣ် အအိၣ်လီၤ. အဝဲန့ၣ်လၢယဆိကမိၣ်သးအကအိၣ်လီၤ ဘၣ်မနုၤအဃိလဲၣ် ကညီကီၢ်စဲၣ်တဘ့ၣ်ဃီလီၤန့ၣ်. အဃိသတးန့ၣ်န့ၣ် ယအဲၣ်ဒိးတဲလၢဆၢကတီၢ်ခဲအံၤန့ၣ်န့ၣ် တမ့ၢ်လၢပကဘၣ်တဲဆူးတဲဆါ ဒီးပကဘၣ်ပဲာ်ထံနီၤဖး ပခိၣ်ပနၢ်လၢ ပကတဲလၢအတဂ့ၤဘၣ်သ့ၣ်တဖၣ်န့ၣ် အတမ့ၢ်အီၤမး, အတမ့ၢ်လၢတၢ်ဆၢကတီၢ်, တၢ်ဆၢကတီၢ်ဝဲန့ၣ် ကဘၣ်မ့ၢ်တၢ်ဆၢကတီၢ်လၢပကဘၣ်ဃူဒီးမၤဖျိးကွံာ်ဝဲဒၣ်ဒုၣ်ဒါလၢ အအိၣ်လၢပကညီကီၢ်စဲၣ်ပူၤလၢ အနံၣ် 60 70 န့ၣ် ပကဘၣ်မၤဖျိးထီၣ်ကွံာ်အီၤန့ၣ် အဝဲန့ၣ်မ့ၢ်ဒၣ် ကညီဖိကိးဂၤဒဲးအမူအဒါလီၤမး, ယအဲၣ်ဒိးတဲဒ်န့ၣ်လီၤမး. မ့ၢ်မ့ၢ် မ့ၢ်ကန့ၣ်ဒုဒီး တကတီၢ်အံၤဒီး ပကတဲတ့ၢ်မးလၢတၢ်ဘျုးဖးဒိၣ်လီၤ. ပကထံၣ်လိာ်က့ၤအသးလၢခံလၢခံနီၤ. ဒီးမ့ၢ်တၢ်ဘျုးဒီး ပတဲဒၣ် နကနၣ်သးမ့ၢ်တဘၣ်ဂီၢ်ဒီး နအဲၣ်ဒိးတဲပှဲၤဂီၢ်လၢကဲးလၢကဲးမ့ၢ်အိၣ်မ့ၢ်အိၣ်ဒီး မၤပှဲၤဂီၢ်လၢကဲးလၢကဲးမး. ဒီးကနၣ်ဒု အပှဲၤလီၤနီၤ, အပှဲၤလီၤ အပှဲၤလီၤ. မ့ၢ်န့ၣ် တၢ်ဘျုးအိၣ်ဆူၣ်အိၣ်ချ့အိၣ်ဆူၣ်လီၤစဲးနီၤ.